ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ် ဒီပုၢ်ဝဲၢ်သ့ၣ် ယအိၣ်ဒီးတၢ်ကစီၣ်ပိာ်ထွဲတခါ, တၢ်ကစီၣ်တခါဃီလၢပကီၢ်ဘုးပှၤလံတဂၤန့ၣ်အကစီၣ်, ဒီးတၢ်ကစီၣ်တခါအံၤန့ၣ်ဒီး ယကဟံးန့ၢ်လၢအမဲရကၤအတၢ်ခံခါ ယကတဲဂ့ၤတံၤသကိးတဘျီဃီလီၤ. ဒီးတိခိၣ်တခါန့ၣ်ဒီး အဝဲပှၤပၢၤကီၢ်လၢအဘုးပှၤလံတဂၤန့ၣ် အဝဲလဲၤလၢပၢၤကီၢ်ရူလံ လဲၤပာ်ဖျါထီၣ်အသးလံ. ဝံၤဘျီန့ၣ်ဒီး ဆူမဲာ်ညါတခါန့ၣ်ဒီး ကၣ်ကၠနဘူရံအဘျီၣ်ကရူၢ် နုာ်လီၤကွၢ်တၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. ကဲ, လဲၤဆိလၢတိခိၣ်တခါ, တိခိၣ်တခါန့ၣ် အမဲရကၤကွဲးလီၤဝဲဒၣ်အခိၣ်တီ တဲဝဲဒၣ် ร้อยตำรวจเอก มือปลาหมึกโผล่มอบตัว สู้คดีลวนลาม สาวเสิร์ฟร้านหมูกระทะ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်ပၢၤကီၢ်လၢအဘုးအဝဲဒၣ် ပှၤမၤတၢ်လၢ หมูกระทะ အကံၢ်ကါထံးတဂၤန့ၣ် အဝဲဟဲပၢထီၣ်လံ. ဟဲပၢထီၣ်ဝံၤဘျီန့ၣ်ဒီး ဒ်သိးဒီးအဝဲက ပကတဲတ့ၢ်မးလၢ တၢ်မူၤတၢ်ရၤန့ၣ် နဘၣ် တဲလၢ နကဘၣ်ဂ့ၢ်လိာ်သးလၢရူပူၤလၢဘျီၣ်ပူၤမး, အဃိသတးဒီးန့ၣ်ဒီး အဝဲကနုာ်လီၤလၢတၢ်ဂ့ၢ်လိာ်အသးလၢဘျီၣ်အပူၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤ 22 5 2026, တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်တနံၤညါအံၤ ကဘၣ်ဝဲဒၣ်ဖဲအနၣ်ရံၣ် 10 တခီန့ၣ်ဒီး တၢ်ကစီၣ်အဝဲပာ်ဖျါထီၣ်ဝဲဒၣ်လၢ ပၢၤကီၢ်လၢအကလၢပှၤကံၢ်ကါထံးတဂၤန့ၣ် အဝဲ လၢကလၢပှၤကံၢ်ကါထံးလၢကဲထီၣ်ဝဲဒၣ်အသးလၢ หมูกระทะ အဆိုင် လၢကိးဝဲဒၣ်လၢ်ကၠၢ် ကၣ်ကၠနဘူရံအတၢ်ပၢတဂၤအံၤ အဝဲလဲၤထံၣ်လီၤဝဲဒၣ်အသးဒီးပၢၤကီၢ်လၢလၢ်ကၠၢ်အပၢၤကီၢ်ရူ ဒ်သိးဒီး အဝဲကလဲၤကနၣ်ဝဲဒၣ်တၢ်ဂ့ၢ်တၢ်ကျိၤလၢပှၤကလိာ်ဘၢလိာ်ကွီၢ်အီၤ ဝံၤဘျီန့ၣ်ဒီး ပှၤသမံသမိးအီၤ တၢ်ဂ့ၢ်တၢ်ကျိၤ လၢအကဲထီၣ်သးဒ်လဲၣ်ဒ်လဲၣ်အဂ့ၢ်န့ၣ်လီၤ. ဝံၤဘျီန့ၣ်ဒီး အဝဲ พันตำรวจเอก สิทธิพงษ์ สังแสง အဝဲကဲဝဲဒၣ်လၢ်ကၠၢ်အပၢၤကီၢ်ရူအခိၣ်န့ၣ်ဒီး သမံသမိးဝဲဒၣ်ပၢၤကီၢ်လၢဘုးပှၤကံၢ်ကါထံးတဂၤအံၤန့ၣ် လၢအနီၢ်ကစၢ်ဒၣ်ဝဲလီၤ. ဝံၤဘျီန့ၣ်ဒီး အဝဲလူၤပိာ်ထွဲတၢ်မူၤတၢ်ရၤတခါအံၤ လၢအနီၢ်ကစၢ်ဒၣ်ဝဲဘူးဘူးတံၢ်တံၢ်စ့ၢ်ကီး, ဘၣ်ဆၣ်သနာ်က့ဒီး တဲဝဲဒၣ်ပၢၤကီၢ်လၢအဘုးပှၤကံၢ်ကါထံးတဂၤအံၤ သမၢတၢ်ဂ့ၢ်တၢ်ကျိၤသ့ၣ်တဖၣ်ကိးထံၣ်ဒဲး, သးတမၤသးတအီၣ်သးတဘုးသးတကၠီၤမုၢ်အဘၣ်နီတမံၤဘၣ်န့ၣ်လီၤ. အဃိသတးဒီးန့ၣ်ဒီး တမံၤဂ့ၤတလါဂ့ၤ တဲဝဲဒၣ်ပှၤလၢအဃိထံတၢ်ဂ့ၢ်ပၢၤကီၢ် ယိၤကိးဝဲဒၣ် สืบสวน ပှၤလၢကဘၣ်လူၤနုာ်လီၤဃုတၢ်ဂ့ၢ်တၢ်ကျိၤတၢ်အုၣ်သးသ့ၣ်တဖၣ်အံၤန့ၣ်ဒီး အသုဝဲသ့ၣ်တဖၣ်လူၤဃုအါထီၣ်ဝဲ တၢ်အုၣ်သးသ့ၣ်တဖၣ်အါထီၣ် ဒီးထံၣ်ဘၣ်စ့ၢ်ကီးဝဲဒၣ်လၢ camera လၢအဂၤတကပၤစ့ၢ်ကီး, အခီပညီ camera န့ၣ်ဒီးအိၣ်ကပၤကပၤလီၤမး, အဃိသတးဒီးန့ၣ်ဒီး ကဟံးန့ၢ်ဝဲဒၣ် camera ကိးကပၤဒဲး, ကပာ်ဝဲဒၣ်ဒ်အမ့ၢ်တၢ်အုၣ်သးတခါ, တမံၤဂ့ၤတလါဂ့ၤဒီး အဝဲကပာ်ဖျါထီၣ်တၢ်လီၤတံၢ်လီၤဆဲးဆူမဲာ်ညါတဘျီကဒီးန့ၣ်လီၤ. အဝဲန့ၣ်တၢ်ကစီၣ်တိခိၣ်တခါန့ၣ် ကွဲးဝဲဒၣ်ဖုၣ်ကိာ်ဖိထဲန့ၣ်လီၤ. အခီပညီန့ၣ် တၢ်ကစီၣ်တခါန့ၣ်ဒုး ပၢၤကီၢ်လၢအဘုးပှၤကံၢ်ကါထံးတဂၤန့ၣ် အဝဲဟဲပၢထီၣ် ဟဲထံၣ်လိာ်သးဒီးပၢၤကီၢ်, ဘၣ်ဆၣ်သနာ်က့ဒီး ပှၤတဲအီၤလၢနတၢ်ကမၣ်ကန့ၣ်ကန့ၣ် သမၢဝဲဒၣ်ကိးထံၣ်ဒဲး တမၤတအီၣ်တဖှီၣ်တဘုးနီတမံၤဘၣ်န့ၣ်လီၤ. ကဲ ဆူမဲာ်ညါ ဆူမဲာ်ညါဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, အမဲရကၤကွဲးလီၤဝဲဒၣ် တၢ်ဟူးတၢ်ဂဲၤလၢဘျီၣ်ကရူၢ်တဂၤ, ဘျီၣ်ကရူၢ်တဂၤအံၤန့ၣ် အဝဲတဂၤဃီဒီးလၢညါ အဝဲလၢ ကၣ်ကၠနဘူရံ ပှၤကညီခွါတဂၤ လၢယိၤဒိအီၤတီၢ်အီၤ ဟံးတံၢ် เชฟกระทะร้อน တဂၤန့ၣ် အဝဲဒၣ်ဟဲနုာ်လီၤပၢထီၣ်တဘျီလံ, တဝီညါအံၤန့ၣ်ဒီး အဝဲဟဲပၢထီၣ်ကဒီး အမဲရကၤကွဲးလီၤဝဲဒၣ် အခိၣ်တီတဲဝဲဒၣ် อัครนันท์ รุทธเมืองกาญจน์ สอบปมสาวเสิร์ฟ ถูกละเมิดในร้านหมูกระทะ อัครนันท์ အဝဲမ့ၢ်ဝဲဒၣ် ဘျီၣ်အကရူၢ် အဝဲဟဲဝဲဒၣ်လၢ เพื่อไทย party ဟဲဝဲဒၣ်လၢ ပၢၤကီၢ်ရူလၢ ကၣ်ကၠနဘူရံ ဟဲလူၤပိာ်ထွဲဝဲဒၣ် မူကထ ပှၤမၤတၢ်ပိာ်မုၣ်တဂၤ လၢပှၤဘုးအကံၢ်ကါထံး အတၢ်မူးတၢ်ရၤန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲတနံၤညါစ့ၢ်ကီး ဖဲ 22 5 2026 ဝံၤဘျီန့ၣ်ဒီး အဝဲကွဲးဝဲဒၣ် ကကးအံၤ တဲဝဲဒၣ် อัครนันท์ กันกิตินันท์ အဝဲမ့ၢ်ဝဲဒၣ် ဘျီၣ်အကရူၢ်လၢ ကၣ်ကၠနဘူရံ เพื่อไทย party ဝံၤဘျီန့ၣ်ဒီး အဝဲ ဟဲစ့ၢ်ကီးဝဲဒၣ်ဒီး ကိးဝဲဒၣ် รัฐมนตรีช่วยว่าการกระทรวงศึกษาธิการ ကဲဝဲဒၣ် လီၢ်လၤတခါ အဝဲမ့ၢ်စ့ၢ်ကီးဝဲဒၣ် တၢ်ကူၣ်ဘၣ်ကူၣ်သ့ အဝဲၤကျိၤခိၣ်ခံ အဝဲလဲၤဝဲဒၣ်လၢကၣ်ကၠနဘူရံ လဲၤလူၤပိာ်ထွဲဝဲဒၣ် တၢ်ပိာ်မုၣ်သးစၢ်မုၣ်တဂၤ လၢအမၤတၢ်လၢမူးကါထၣ် ဒီးပှၤဘုးအခံကါထံးတဂၤန့ၣ် အတၢ်မူးတၢ်ရၤ ဘၣ်မနုၤအဃိသတးလဲၣ် သ့ၣ်ညါဘၣ်ဝဲဒၣ်လၢတၢ်မၤတခါန့ၣ်ဒုး ပှၤလၢအမၤတၢ်န့ၣ် မ့ၢ်ဝဲဒၣ်ပၢၤကီၢ် ဒီးမ့ၢ်တၢ်သကဲးပဝးတခါလၢတကြၢးတဘၣ်ဘၣ်. အဃိသတးဒီးန့ၣ် အဝဲနုာ်လီၤလဲၤထံၣ်စ့ၢ်ကီးဝဲဒၣ် လၢ်ယၣ်အပၢၤကီၢ်ရူအခိၣ်န့ၣ်လီၤ. တၢ်ကစီၣ်န့ၣ် အဝဲပာ်ဖျါထီၣ်ဝဲဒၣ် ဒ်အံၤ, တုၤမ့ၢ်လၢအဝဲထံၣ်လိာ်သးဝံၤန့ၣ်ဒီး တဲဝဲဒၣ် တၢ်လၢအကဲထီၣ်သးသ့ၣ်တဖၣ်န့ၣ် မ့ၢ်တၢ်ဒုးဘၣ်ဒိဘၣ်ထံးဝဲဒၣ် ပှၤသဝီဖိအတၢ်စူၢ်တၢ်နာ်, ပှၤသဝီဖိအတၢ်စူၢ်တၢ်နာ်န့ၢ်ပၢၤကီၢ်သ့ၣ်တဖၣ် လီၤဆံးလီၤစှၤ, ဘၣ်မနုၤအဃိသတးလဲၣ် တဲဝဲဒၣ်ပှၤလၢအဖီၣ်တၢ်ပှၤလၢအဘုးတၢ်န့ၣ်ဒီး မ့ၢ်ကဒီးလၢပၢၤကီၢ်ဒီးက့ၤ, အဃိသတးဒီးန့ၣ် အခရဒၣ်တဲဝဲဒၣ်လၢတၢ်မူးတၢ်ရၤတခါအံၤ ကဘၣ်တၢ်မၤအီၤလၢတၢ်တီတၢ်လိၤ, တဘၣ်အိၣ်ဒီး ပၢၤကီၢ်ပှၤဒိၣ်စိဒိၣ်ကမီၤဟဲဂီၤစုဂီၤခီၣ်ဒီးမၤပျံၤမၤဖုး ဒ့မုၣ်လၢအမၤတၢ်လၢမူးကါထၣ်အဆၣ်တဂၤန့ၣ်တဂ့ၤ. အဃိသတးဒီးန့ၣ် အခရဒၣ်တဲဝဲဒၣ်သးဝဲ ဒ်သးမ့ၢ်စီၤစီၤ ဘျီၣ်ကရူၢ်တဂၤအသိးန့ၣ်ဒီး ယိၤကွဲးဝဲဒၣ် ขอให้ความมั่นใจกับผู้เสียหายว่าจะได้รับความยุติธรรมอย่างแน่นอน တဲဝဲဒၣ်လၢသး ဟ့ၣ်ဂံၢ်ဟ့ၣ်ဘါ ပှၤလၢဘၣ်တၢ်ဘုးအခံကါထံးတဂၤန့ၣ်မး နကဒိးန့ၢ်ဘၣ်တၢ်စံၣ်ညီၣ်လၢအတီ တဲဝဲဒၣ် ဒီးပှၤလၢအမၤတၢ်တဂၤန့ၣ် ကဘၣ်တၢ်စံၣ်ညီၣ်အီၤ, တၢ်လၢတၢ်စံၣ်ညီၣ်န့ၣ်ဒီး ခီပညီ ဒ်အဝဲမ့ၢ်ပၢၤကီၢ်တဂၤအသိး ကိးဝဲဒၣ် ทางวินัย လၢ တၢ်သကဲးပဝး လၢတၢ်သိၣ်တၢ်သီသ့ၣ်တဖၣ်သနာ်က့ ပှၤကဘၣ်စံၣ်ညီၣ်အီၤ တဲဝဲဒၣ် တၢ်နကဲပၢၤကီၢ်န့ၣ် နဘၣ်အိၣ်လၢတၢ်သိၣ်တၢ်သီဖီလာ်, တၢ်လၢပၢၤကီၢ်န့ၣ် အိၣ်ဒီးတၢ်သိၣ်တၢ်သီဃံးမးန့ၣ်ဧါ, နမၤသးနါစံၣ်နါစိၤတန့ၢ်ဘၣ်. အဃိသတးဒီးန့ၣ် အဝဲတဲဝဲဒၣ်တဂၤလၢ်လၢ်မ့ၢ်ဂ့ၤ ကအိၣ်လၢတၢ်သိၣ်တၢ်သီအဖီခိၣ်တသ့ဘၣ်. ကွၢ်ဖဲ နကကဲဘၣ်သးပၢၤကီၢ်န့ၣ် အပတီၢ်တုၤလဲၣ်တုၤလဲၣ်မ့ၢ်ဂ့ၤ တုၤမ့ၢ်လၢနမၤထီၣ်သး တဘၣ်တပူၤဘၣ် ကကါအံၤ နကဘၣ်အိၣ်လၢတၢ်သိၣ်တၢ်သီဖီလာ်လီၤ. ပှၤဖီၣ်နၤကဘၣ်န့ၢ် ပှၤစံၣ်ညီၣ်နၤကဘၣ်သ့. ဝံၤဘျီန့ၣ် အဝဲစံးကဒီးဝဲဒၣ်ကကါအံၤ, တဲဝဲဒၣ်လၢ การพิจารณาคดีต้องยึดข้อเท็จจริงเป็นหลัก อะไรผิดต้องว่าไปตามผิด အဃိသတးဒီးတဲဝဲဒၣ်တၢ်မူးတၢ်ရၤတခါအံၤ ပကဘၣ်ဟံးန့ၢ်တၢ်အုၣ်သး ဒ်အမ့ၢ်ဝဲဒၣ် တၢ်မ့ၢ်တၢ်တီလၢအကဲထီၣ်ဝဲဒၣ်အသးန့ၣ်လီၤ. ကမၣ်ဒီးပကဘၣ်တဲလၢကမၣ်, ပှၤလၢအဘၣ်တၢ်မၤအီၤတဂၤန့ၣ် ကဘၣ်အိၣ်ဒီး ပကတဲတ့ၢ်မးထံကီၢ်အတၢ်ကဟုကယာ်လၢအဂီၢ်, အဃိသတးဒီးန့ၣ် သး confirm လၢတဲဝဲဒၣ်ပှၤသဝီဖိကိးဒီဂၤဒဲး တမ့ၢ်ထဲပှၤကၣ်ကၠနဘူရံဘၣ် တဲဝဲ တဂၤလၢ်လၢ်မ့ၢ်ဂ့ၤ မ့ၢ်ဘၣ်တၢ်လုၢ်သ့ၣ်ခးပတာ်မၤအီၤဒ်အံၤန့ၣ် ကဘၣ် ပကတဲတ့ၢ်မးလၢ ကဘၣ်တၢ်ကဟုကယာ်အီၤမး, တဘၣ်မ့ၢ်ထဲလၢပှၤကၣ်ကၠနဘူရံဘၣ် ကိးနီၢ်ဂၤဒဲးလီၤ. ပှၤလၢအိၣ်ဒီးတၢ်စိတၢ်ကမီၤ ပှၤလၢအကဲပဒိၣ်အပှၤမ့ၢ်မၤသးဒ်အံၤန့ၣ် တၢ်သိၣ်တၢ်သီသ့ၣ်တဖၣ် ကဘၣ်ကဟုကယာ်အသုဝဲသ့ၣ်တဖၣ်န့ၣ်လီၤ. တကြၢးဘၣ်လၢတၢ်ကဘၣ်ကဲထီၣ်သးဒီးပှၤကကါအံၤနီတဂၤဘၣ်. ဝံၤဘျီန့ၣ်ဒီး အဝဲဘၣ်ဃးဒီးတၢ်ဂ့ၢ်တၢ်ကျိၤလၢပၢၤကီၢ်လၢအဘုးပှၤကံၢ်ကါထံးတဂၤ အဝဲသမၢဝဲဒၣ်န့ၣ် တၢ်ဂ့ၢ်တၢ်ကျိၤတခါန့ၣ် အခရနၣ် အဝဲတဲဝဲဒၣ်ကကါအံၤ တၢ်တခါန့ၣ်ဒ်အိၣ်က့ၤလၢအဝဲစုပူၤလီၤ ကသမၢဝဲဒၣ်ဒီး သမၢဝဲဒၣ်သ့ ဘၣ်ဆၣ်သနာ်က့ဒီးတၢ်အုၣ်သးသ့ၣ်တဖၣ် ပၢၤကီၢ်ကဘၣ်ဃုဝဲ ကဘၣ်ပာ်ဖှိၣ်ဝဲဒၣ် camera သ့ၣ်တဖၣ်အိၣ်လၢမူးကထၣ်အဆၢပူၤန့ၣ် အဃိသတးဒီးန့ၣ် တၢ်မ့ၢ်တၢ်တီကဘၣ်ဖျါထီၣ်လီၤတံၢ်လီၤဆဲးလီၤ ကွၢ်ဖဲကသမၢဝဲဒၣ်န့ၣ် တဲဝဲဒၣ်. အဃိသတးဒီးန့ၣ် အခရနၣ်တဲဝဲဒၣ်လၢအကတၢၢ် ပမ့ၢ်ထံၣ်န့ၢ်လၢပှၤဝဲအံၤ အအိၣ်ဒီးအတၢ်ကမၣ်နီၢ်ကီၢ်သၢပျၢၤန့ၣ် ကဘၣ်တၢ်စံၣ်ညီၣ်ပီတ့အီၤ တုၤလီၤတီၤလီၤ တဘၣ်အိၣ်ဒီးတၢ်လဲၤကပာ်အီၤနီတမံၤဘၣ်န့ၣ်လီၤ. တၢ်ကစီၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အၢ တ နီၢ်ကီၢ်ဘျီၣ်ကရူၢ်တဂၤဒီး ယထံၣ်အတၢ်ဟူးတၢ်ဂဲၤထီဘိလီၤ. အပှၤထံဖိ အဝံသးစူၤတမ့ၢ်အပှၤထံဖိကီၢ်ဖိဘၣ်, အပှၤကမျၢၢ်လၢအဝဲအအိၣ်လၢအတၢ်ပၢ တၢ်ဝဲကဲစီၤစီၤ ကဲဘျီၣ်ကရူၢ်ဒီး ခီပညီဘၣ်တၢ်ဃုထၢအီၤလၢကမျၢၢ်ဒီး လၢညါပူၤကွံာ်ဒ်သိးယတဲန့ၣ် ကညီခွါတဂၤလၢ ပှၤထိအီၤ အဝဲဟဲထီၣ်ကဟုကယာ်ဝဲဒၣ်က့ၤ တဝီညါအံၤကဒီး အဝဲတၢ်ကဲထီၣ်ကဒီးသးလၢအတၢ်လီၢ်ဒီး အဝဲဟဲပၢၢ်ထီၣ်ကဒီး နီၢ်ကီၢ်န့ၣ်ဒုး ဘျီၣ်ကရူၢ်လၢဘၣ်တၢ်ဃုထၢအီၤလၢကမျၢၢ်အံၤန့ၣ်ဒီး အဝဲကဘၣ်ဟဲဆၢထၢၣ် ဒီသဒၢပှၤထံဖိကီၢ်ဖိကမျၢၢ်ကကါအံၤမး, အဝဲန့ၣ်မ့ၢ်တၢ်လၢအဘၣ် မ့ၢ်တၢ်လၢအကြၢးဝဲဒၣ်လီၤ. ဒီးဘျီၣ်ကရူၢ်န့ၣ် အိၣ်အဂၤခဲလၢာ်န့ၣ် ဒီးပှၤဃုထၢဒီးခီၣ်ရ့န့ၣ် အဘၣ်ယၤအဂၤ 600 ညါ အဃိသတးဒီးန့ၣ်ဒီး ပဆၢမုၢ်လၢ်လၢကမၤတၢ်ကကါကိးဂၤဒဲးမး, ကကဲထီၣ်ဝဲဒၣ်တၢ်ဒိးသန့ၤသး လၢပှၤထံဖိကီၢ်ဖိ လၢပှၤဒူဖိသဝီဖိသ့ၣ်တဖၣ်အဂီၢ်န့ၣ်လီၤ. မ့မ့ၢ်လၢတၢ်လီၢ်အဂၤဒီး ယတဲတဘၣ်ဘၣ်, ပှၤဘၣ်တၢ်ဆီၣ်တံၢ်မၤနၢၤအီၤ ယတထံၣ်ဘျီၣ်ကရူၢ်ဂဲၤဆၢထၢၣ် ဒ်အံၤဘၣ်, ဘၣ်တိဒၣ်တၢ် ဘၣ်လွဲၤဒၣ်တၢ် ဘၣ်သဂၢၢ်ဒၣ်တၢ် ဘၣ်ထီၣ်ရူဒၣ်တၢ်လီၤ. အဃိသတးဒီးအဝဲအံၤန့ၣ်ဒီး မ့ၢ်တၢ်ဒိတၢ်တဲာ်ဖးဂ့ၤတခါညါ အခရနၤ, အဝဲအံၤမ့ၢ်ဝဲဒၣ် ပၢၤကီၢ်လၢ သကဲးပဝးနါစိၤတဂၤ အကစီၣ်ပိာ်ထွဲန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.